ကဲ ကဲ ကဲ, နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး, တမူတကိးသ့ၣ်တၢ်တနံၤညါ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ Amari News အတၢ်ကစီၣ်, တမူတကိးသ့ၣ် တၢ်ကစီၣ်တခါအံၤန့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ်လၢပှၤပိာ်မုၣ်အိၣ်ဝဲဒၣ်တဂၤ, အမံၤလၢ Aung Mukda Han တမူတကိးသ့ၣ် ဖဲအပူၤကွံာ်န့ၣ် ပကထံၣ်ဘၣ်လၢဖိသၣ် 11 နံၣ် အိၣ်ဝဲဒၣ်တဂၤ ပှၤဝဲန့ၣ် အဝဲနီဝဲဒၣ်မီတကါ ဝံၤဘျီန့ၣ် လဲၤဘျၢၣ်သံဘၣ်ဝဲဒၣ်သီခါ လၢအဟးဝဲဒၣ်လၢကျဲကပၤ လၢကျဲဃၢၤန့ၣ် သံဝဲဒၣ်တဘျုးပာ်ညါ, တုၤလၢတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်သးဝံၤဘျီန့ၣ်ဒီး ပှၤလၢအမံၤဝဲဒၣ် Aung Mukda Han တဂၤန့ၣ် အဝဲ post လီၤဝဲဒၣ်တၢ်တခါလၢ social media အပူၤ, အ post လီၤတၢ်တခါန့ၣ် တမူတကိးသ့ၣ် ပှၤအါဒံအါဂၤတထံၣ်ဃုာ်ဘၣ်, ပှၤအါဒံအါဂၤတထံၣ်ဃုာ်ဘၣ် ဒီးလၢခံန့ၣ် ကဲထီၣ်က့ၤဝဲဒၣ် drama, အ post လီၤတၢ်တခါန့ၣ် တဲဝဲဒၣ်လၢ ကျဲမုၢ်ကျဲဘိသ့ၣ်တဖၣ်န့ၣ် မ့ၢ်ဝဲဒၣ်လ့ၣ်မ့ၣ်အူမီတကါ အလီၢ်ကျဲ, အတမ့ၢ်သီခါအကျဲဘၣ်. တဲဝဲဒၣ် ဖိသၣ် 11 နံၣ်တဂၤန့ၣ် အမ့ၢ်တဘျၢၣ်သံဘၣ်နသုဘၣ်လၢ တၢ်တနံၤညါအံၤန့ၣ်ဒီး မုၢ်ကအိၣ်ဝဲဒၣ်တနံၤနီၤ ကဘၣ်အိၣ်ဝဲဒၣ်တနံၤ လၢပှၤလၢအမူၤသံး ပှၤလၢအကါဘျံးသီၣ်တဲာ် ပှၤလၢအဘၣ်တၢ်ဆူးတၢ်ဆါ အနီမီတကါလီၤဒီးအသးပ့ၤနီၣ်အသးသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်ဘျၢၣ်သံဘၣ်နသုတနံၤမး. အတၢ် post လီၤတခါန့ၣ် တမူတကိးသ့ၣ် ပှၤအါဒံအါဂၤန့ၣ် တ okay ဘၣ်, ဟဲ comment ဟဲတဲဆါ ပှၤတအိၣ်ဃူအနီတဂၤဘၣ် တမူတကိးသ့ၣ်, တုၤလၢတၢ်ဂ့ၢ်တၢ်ကျိၤတခါန့ၣ် drama ထီၣ်ဘျီန့ၣ်ဒီး ဘီရံစး company လၢတၢ်ပိာ်မုၣ်တဂၤန့ၣ် လဲၤမၤတၢ်န့ၣ်ဒီး အတၢ်နီၤဟးထီၣ်ကွံာ်အီၤ ခီဖျိလၢအမၤထီၣ်အသး အမၤထီၣ်သကဲးပဝး လၢအတလီၤအဲၣ်တလီၤကွံဘၣ်အဃိ, ဒီးတၢ်တနံၤညါအံၤန့ၣ် Amari News ပာ်ဖျါထီၣ်ဝဲဒၣ်တဲဝဲဒၣ်တၢ်ပိာ်မုၣ်လၢအမ့ၢ်ဝဲဒၣ် Aung Mukda Han န့ၣ် အဝဲဒၣ် ဟဲထီၣ်ဃ့ဝံသးစူၤက့ၤတၢ် တဲဝဲဒၣ်လၢတၢ်လၢသးဖံးလီၤဘၣ် သး post လီၤဘၣ်လၢအပူၤကွံာ်သ့ၣ်တဖၣ်န့ၣ်ဒီး မ့ၢ်တၢ်လၢအတဂ့ၤဘၣ် အတကြၢးဘၣ်, ဒီး သးနီၢ်ကစၢ်အတၢ်ဆိကမိၣ်န့ၣ် တမ့ၢ်လၢသးန့ၣ် ပာ်ဆံးဒီးကွၢ်တလီၤသီခါဘၣ်. ဒီးခဲကနံၣ်န့ၣ် သးန့ၣ် တၢ်ဖံးတၢ်မၤတအိၣ်လၢၤဘၣ်. ပှၤနီၢ်ဟးထီၣ်ကွံာ်သးလံ. ကျိၣ်စ့ဒီးလီၤစှၤရုၢ်ရုၢ်လီၤ. စ့လၢပာ်ဃာ်လၢအပူၤကွံာ်သ့ၣ်တဖၣ်န့ၣ်ဒီး သးထုးထီၣ်အီၣ် ခဲခဲအံၤန့ၣ် လီၤစှၤကွံာ်ရုၢ်ရုၢ်လီၤ. ဘူးကလၢာ်လံ. ခဲခဲအံၤန့ၣ် ဟးဃုတၢ်မၤလၢအသီတဘၣ်ဒံးဘၣ်. တမူတကိးသ့ၣ် နဖံးလီၤ န post လီၤတၢ် နတဲလၢ ကျဲမုၢ်ခိၣ်န့ၣ် တမ့ၢ်သီခါအကျဲဘၣ်. တၢ်လၢကျဲန့ၣ် ပှၤတ့လီၤဝဲဒၣ်န့ၣ်လၢမီတကါအဂီၢ်, မီတီပူၤအဂီၢ် ဒီးပှၤကညီကဟးလၢခီၣ်အဂီၢ်, နမ့ၢ်တမၢပှၤကညီဟးဘၣ် နမ့ၢ်တမၢသီခါဟးဘၣ် နကမၢလဲၤဟးယါလီၤ နကမၢလဲၤဟးလၢ ကစၢၢ်ကပၤလိၤန့ၣ် နမၢဟးထီၣ်လၢသ့ၣ်ခံလီၤ ဟးယူၤဒ်သိး မီၢ်လံာ်တၢ်အုးယါန့ၣ်န့ၣ်, မ့တမ့ၢ်နကမၢသီခါယူၤထီၣ်ဒ်သိး Spider-Man ယါန့ၣ်န့ၣ် အကဲထီၣ်သးတသ့ဘၣ် တမူတကိးသ့ၣ်နီၤ. တၢ်လၢန post တၢ်တခါအံၤန့ၣ် ခီဖျိလၢနတဆိကမိၣ်ထံတၢ်ဘၣ်, နတဆိကမိၣ်လီၤတံၢ်လီၤဆဲးဘၣ်, နတပဲာ်ထံနီၤဖးလီၤတံၢ်လီၤဆဲးဘၣ်အဃိ, အဝဲကဲထီၣ်က့ၤတၢ်ကီတၢ်ခဲလၢနဂီၢ် ဒီးတုၤလၢ Aung တဂၤအံၤန့ၣ် အဝဲဟဲထီၣ်ဃ့ဝံသးစူၤတၢ်ကါအံၤဘျီန့ၣ်ဒီး ပှၤအိၣ်ဝဲဒၣ်တနီၤနီၤလၢ ပျၢ်ကွံာ်အတၢ်ကမၣ်မး တဟံးအတၢ်ကမၣ်ဘၣ်. ဘၣ်ဆၣ်သနာ်က့တနီၤနီၤန့ၣ်ဒုး တပျၢ်ကွံာ်အတၢ်ကမၣ်ဘၣ်. ခီဖျိလၢပှၤဝဲန့ၣ်န့ၣ် အတၢ်ပာ်သူၣ်ပာ်သး အတ okay ဘၣ်. အမၤသးဒ်သိးလၢပှၤကညီလၢအတဒိၣ်တုာ်ခိၣ်ပှဲၤဒံးဘၣ်. နီၢ်ကီၢ်န့ၣ် နမ့ၢ်ကွၢ်လၢအတၢ်ဂီၤန့ၣ်ဒုး အညါဒုးကအိၣ်ထီၣ်လံမး တၢ်အခိၣ်သၣ်ဆူၣ်န့ၣ် ဝါထီၣ်တဘိခံဘိလံ တမူတကိးသ့ၣ်. အဝဲန့ၣ်ကဲထီၣ်ဝဲဒၣ်တၢ်မၤလိလၢပှၤကိးဂၤဒဲးအဂီၢ်, နသုမ့ၢ်တအိၣ်ဒီးတၢ်ပဲာ်ထံနီၤဖးလၢအလီၤတံၢ်လီၤဆဲးဘၣ်ဒီး နသုကဘျးဒ်သိးတၢ်ပိာ်မုၣ်တဂၤအံၤလီၤ. Okay တၢ်ဘျုး.